ဒီပုၢ်ဒီဝဲၢ်နၤလၢအဂ့ၤကိးဂၤဒဲးမ့ၢ်နီၤ. အခဲဒုးပှၤအါဂၤကသ့ၣ်ညါထွဲလီၤ ဒီပုၢ်ဒီဝဲၢ်မ့ၢ်နီၤ. ဆၢကတီၢ်ခဲအံၤ တၢ်ကစီၣ်လၢခဲတဲပၠးဝဲဒီပုၢ်ဒီဝဲၢ်ကိၢ်ကိၢ်လၢၤလၢၤခဲခဲဒုး ကမ့ၢ်ဝဲဒၣ်တၢ်ဂ့ၢ်တၢ်ကျိၤလၢ ဒ်သိးပတဲပၠးဝဲတၢ်ဂ့ၢ်တၢ်ကျိၤမဟါကၢလံနီၤ, လၢပှၤကနုာ်လီၤခးက့ၤဝဲရၤမတံဝ့ၢ် သုးမီၤစိရိၤလၢအိၣ်ဆီလီၤသပှၢ်န့ၣ် ပှၤကလူၤရှဲဝဲတုၤလၢအလၢာ်န့ၣ်ဒီး ပသ့ၣ်ညါဝဲလၢတၢ်ဒုးကဲထီၣ်ဝဲဒိၣ်ဒိၣ်မုၢ်မုၢ်သီတနၤကျၢၤလံမ့ၢ်နီၤ. အဃိတၢ်န့ၣ် လၢတၢ်ကစီၣ်တနီၤနီၤ လၢအဝဲဒၣ်လၢယ Facebook ပူၤမ့ၢ်ဂ့ၤ ယ like လီၤဝဲလၢ အဝဲ ယ share န့ၢ်ဝဲဒၣ်ပှၤလၢလဲၤဒိတၢ်ဂီၤဘိးဘိးလၢတၢ်ဒုးကဲထီၣ်ဖဲဒၣ်ဖဲတိၤနီၣ်ဂံၢ်ခံတကပၤန့ၣ် အဝဲန့ၣ် ပပာ်လီၤတၢ်ဂီၤမူစ့ၢ်ကီး ဒီးဒီပုၢ်ဒီဝဲၢ်သ့ၣ်တဖၣ်တဆဲးကျိးဝဲဒီးတဲပၠးဝဲ, ဒီးခဲအံၤတၢ်ဂ့ၢ်တၢ်ကျိၤလၢတၢ်ဒုးလၢကဲထီၣ်သးဖဲရၤမတံအဝ့ၢ်ခဲခဲအံၤ လၢပှၤလဲၤနုာ်လီၤခးအံၤဝဲသုးမီၤစိရိၤ အသုး လၢပသ့ၣ်ညါလၢအဝဲဖဲသုးမီၤစိရိၤ ခလရ 275 အပှၤလၢလဲၤဃ့အိၣ်ကဒုဖဲ တိၤနီၣ်ဂံၢ်ခံဖီလာ်န့ၣ် လၢတပာ်လီၤတၢ်စုကဝဲၤသ့ၣ်တဖၣ်အံၤန့ၣ် တၢ်ဒုးကဲထီၣ်ဝဲတနံၤညါအံၤဒိၣ်ဒိၣ်မုၢ်မုၢ် စးထီၣ်ဝဲဒၣ်လၢလါအ့ဖြ့ၣ် 19 သီ ဟါလီၤခီလၢကညီကီၢ်တပၤဒီးတုၤဃီၤဝဲဒၣ်ဆူ အဝဲဒၣ်ဂီၤခီ လါအ့ဖြ့ၣ်အသီ 20 အနံၤဒၣ်လဲာ်န့ၣ် တၢ်ဒုးတဝံၤဒံးဘၣ်မ့ၢ်နီၤ. အဃိဒၣ်တၢ်ဂ့ၢ်တၢ်ကျိၤလၢတၢ်ဒုးကတီၢ်ခဲခဲအံၤဒုန့ၣ် လၢပကပာ်ဆိဝဲတၢ်ဂ့ၢ်တၢ်ကျိၤဒီးပကတဲပၠးဒီပုၢ်ဒီဝဲၢ်မ့ၢ်နီၤ. ခီပညီခိၣ်တီန့ၣ် ကွဲးလီၤဝဲဒ်အံၤမ့ၢ်နီၤ KNLA PDF ဒီး အဝဲ KNDO သုးပာ်ဖှိၣ်နုာ်လီၤခးဝဲသုးမီၤစိရိၤအသုးဖဲ ရၤမတံဝ့ၢ်တိၤနီၣ်ဂံၢ်ခံတဖၣ်န့ၣ်လံ တၢ်ဒုးကဲထီၣ်ဝဲဒိၣ်ဒိၣ်မုၢ်မုၢ်လီၤ. တၢ်လီၢ်ဟီၣ်ကဝီၤဖဲ တၢ်လီၢ်ဟီၣ်ကဝီၤတခါအံၤ sorry တၢ်ကစီၣ်တခါမ့ၢ်ဝံၤန့ၣ် ယကတဲပၠးကဒါက့ၤဒီပုၢ်ဒီဝဲၢ်တၢ်ဂ့ၢ်တခါလၢကဲထီၣ်သးလၢခဲအံၤလၢဝ့ၢ်တကူၣ်အပူၤ မီၤစိရိၤတဖၣ်ပံးဝဲတိၤသ့ၣ်တဖၣ်တၢ်ဂ့ၢ်တၢ်ကျိၤတခါစ့ၢ်ကီးမ့ၢ်နီၤ. ဒီးဆၢကတီၢ်ခဲအံၤန့ၣ် ပသ့ၣ်ညါဝဲဒၣ်လၢဖဲရၤမတံအဝ့ၢ် အဝဲကီၢ်ဆၢတၢ်ရ့လိာ်မုာ်လိာ်တိၤနီၣ်ဂံၢ်ခံန့ၣ် အကပၤန့ၣ် စးထီၣ်ဖဲလါအ့ဖြ့ၣ် 19 သီ 2024 အနံၤ လၢကီၢ်ပယီၤတကပၤန့ၣ် ပယီၤတၢ်ဆၢကတီၢ်န့ၣ် မ့ၢ်ဝဲဒၣ် 6 နၣ်ရံၣ်မံးနံး 40 ခီပညီလၢကညီနီၣ်ထိၣ်လၢတကပၤန့ၣ်မ့ၢ်နီၤ လၢကညီတၢ်ဆၢကတီၢ်ကညီကီၢ်တကပၤ 6 နၣ်ရံၣ်မံးနံး 40 ဟါလီၤခီဆၢကတီၢ်, ဒီးမ့မ့ၢ်လၢကၠီၣ်တဲၣ်တၢ်ကစီၣ်ဒုန့ၣ် ကမ့ၢ်ဝဲဒၣ်လၢ 7 နၣ်ရံၣ်မံးနံး 10 ဟါလီၤခီဆၢကတီၢ် ဒီးမ့မ့ၢ်လၢကီၢ်အမဲရကၤတကပၤဒီး တၢ်လီၢ်အါတီၤ state အါဘ့ၣ်ဒီးတလီၤပလိာ်သးဘၣ် လၢဝဲမ့မ့ၢ်လၢပအိၣ်လၢ Nebraska Omaha တကပၤဒီး အဝဲလီၤပလိာ်သးဒီး အဝဲကၠီၣ်တဲၣ်တၢ်ကစီၣ်န့ၣ် ကဘၣ်ဝဲဒၣ်လၢဂီၤခီ အနၣ်ရံၣ် 10 ဖဲမုၢ်ဂီၤန့ၣ် လၢလၢန့ၣ်တကပၤဒီးလၢဟါလီၤခီမ့ၢ်နီၤ. လၢန့ၣ်အမဲာ်ညါန့ၣ် ပသ့ၣ်ညါဝဲဒၣ်လၢ သုးမီၤစိရိၤဖဲအအိၣ်ခိးဝဲဒၣ်ရၤမတံအဝ့ၢ် ပသ့ၣ်ညါဝဲဒၣ်သုးမီၤစိရိၤ သုးရ့ၣ်လၢအမ့ၢ်ဝဲဒၣ် ခလရ 275 မ့ၢ်နီၤ 275 အံၤန့ၣ် အပှၤလၢအဃ့ၢ်အိၣ်ကဒုဝဲလၢ လဲၤဃ့ၢ်အိၣ်ဝဲဒၣ်ဖဲတိၤနီၣ်ဂံၢ်ခံ လၢအဝဲသ့ၣ်ဒွးဝဲဒၣ်လၢကစံၣ်ဝဲဒၣ်ဆူကၠီၣ်တဲၣ်ကီၢ်တကပၤ ခီဖျိလၢ အဝဲကၠီၣ်တဲၣ်တကပၤတအီန့ၢ်အဝဲသ့ၣ်ကျဲဘၣ်အဃိ အဝဲသ့ၣ်ညံးလိာ်သးကၠီၣ်တဲၣ်န့ၢ်အီၤဒီး အဝဲသ့ၣ်ဆီလီၤဝဲတၢ်လီၢ်ဖဲန့ၣ် ဒီးဆီလီၤဝဲခၣ်စ့ၣ်တၢ်လီၢ်ဖဲန့ၣ် ကအိၣ်ဝဲဒၣ်တနွံဘျဲၣ်ခံနွံဃၣ်ဃၣ်အံၤန့ၣ် ပသ့ၣ်ညါဝဲဒၣ်လၢ အဝဲဒၣ်ဖဲမနၤဂၤ 11 နၣ်ရံၣ် 55 မံးနံးအဆၢကတီၢ်န့ၣ် ခီပညီန့ၣ်ဖဲ 7 နၣ်ရံၣ်မံးနံး 10 အဆၢကတီၢ်န့ၣ် ဘၣ်တၢ်လဲၤတၢၤလီၤဝဲဒီး drone မ့ၣ်ပိၢ်တဝီဖဲန့ၣ် တၢ်လဲၤတၢၤလီၤဝဲဒီး drone မ့ၣ်ပိၢ်ဝံၤန့ၣ်ဒီး ဖဲမုၢ်နၤခီ 11 နၣ်ရံၣ် 55 မံးနံး ခီပညီဘူးထွဲဖီဖီမုၢ်အဆၢကတီၢ် လါအ့ဖြ့ၣ် 19 သီ 2024 မ့ၢ်နီၤ. ဖဲန့ၣ်အဆၢကတီၢ်န့ၣ် ပသ့ၣ်ညါဝဲဒၣ်လၢ တုၤဝဲလၢခဲခဲအံၤလၢ အံၤတပၤလၢန့ၣ်တပၤမ့ၢ်နီၤ လၢဂီၤခီဒၣ်လဲာ်မ့ၢ်နီၤ တုၤလၢဂီၤခီလံ တုၤလၢဂီၤခီ 8 နၣ်ရံၣ်တုၤခီလၢ 9 နၣ်ရံၣ်လံမ့ၢ်နီၤ ဘၣ်ဆၣ်သနာ်က့တၢ်ဒုးတဝံၤဒံးဘၣ်. ဒီး ဖဲန့ၣ်ဆၢကတီၢ်ခါ ပသ့ၣ်ညါလၢတၢ်လဲၤနုာ်လီၤဒုးခးဝဲဒၣ်သုးမီၤစိရိၤသုးတဖုအံၤ ဒီးသုးမီၤစိရိၤတကပၤန့ၣ် တတူၢ်ဃာ်ဘၣ်ဒီးက့ၤခးဆၢကဒါဝဲပှၤတၢ်ပၢၢ်ဆၢသုးစ့ၢ်ကီးအဃိ တၢ်ဒုးကဲထီၣ်ဝဲဒိၣ်ဒိၣ်မုၢ်မုၢ်န့ၣ်လီၤ. ဒီးသုးမီၤစိရိၤတဖုအံၤ တချုးဒံးလၢပှၤကလဲၤနုာ်လီၤခးဘၣ်န့ၣ် ပှၤဟ့ၣ်ပလီၢ်တံၢ်အီၤစ့ၢ်ကီးဖဲလါအ့ဖြ့ၣ် 18 သီ အနံၤန့ၣ် မ်ကပာ်လီၤက့ၤတၢ်စုကဝဲၤလၢလီၢ်ခံ တပာ်လီၤဝဲစ့ၢ်ကီးဘၣ်. ဒီးတၢ်ဟ့ၣ်ပလီၢ်အဖီခိၣ်န့ၣ် ကမျၢၢ်တနီၤစ့ၢ်ကီးတၢ်တဲပလီၢ်လၢ ရၤမတံဝ့ၢ်ပူၤ စးထီၣ်ဖဲလါအ့ဖြ့ၣ် 18 သီဝံၤဆူမဲာ်ညါန့ၣ် တၢ်ကမၤအသးဆူမဲာ်ညါဒ်လဲၣ်အီၤဒ်န့ၣ် အဝဲပှၤဟ့ၣ်ပလီၢ်ဘၣ်စၢၤ ဘၣ်ဆၣ်သနာ်က့ ရၤမတံ အဝဲဝ့ၢ်ဖိတနီၤလၢအဝဲတပာ်လုၢ်ပာ်ပှ့ၤဝဲဒၣ် အဝဲပှၤတၢ်ပၢၢ်ဆၢဖိအလုၢ်အပှ့ၤအီၤသ့ၣ်တဖၣ်နီၤ ခီပညီသးဘီညါစါဘၣ်န့ၣ်မ့ၢ်နီၤ ယလဲၤငါလၢတပာ်လုၢ်ပာ်ပှ့ၤတဖၣ်န့ၣ် တနံၤညါအံၤ တၢ်ဒုးကဲထီၣ်ကတီၢ်တနီၤ စံၣ်မှံစံၣ်ခဲခွးယီၢ်တံၢ်လိာ်သးဘျၢၣ်လိာ်သးတစဲးကဲးအိၣ်ဝဲတနီၤန့ၣ်လီၤ. ဘၣ်ဆၣ်သနာ်က့ မ့မ့ၢ်ကမျၢၢ်လၢအဃ့ၢ်မှံဟးဖျိး လၢပလီၢ်သးဒီးသုးသဒၢသးသ့ၣ်တဖၣ်န့ၣ် ပူၤဖျဲးဝဲဂ့ၤဂ့ၤဘၣ်ဘၣ်န့ၣ်လီၤ. တၢ်ဒုးဒုးတကဲထီၣ်လၢဝ့ၢ်ပူၤတီတီဒံးဘၣ်. ဘၣ်ဆၣ်သနာ်က့ ကဲထီၣ်ဝဲလၢတိၤနီၣ်ဂံၢ်ခံကီၢ်ဆၢ ယိၤကီၢ်နၢ်ပၤထံးလိၤလိၤန့ၣ်လီၤ. ဒီးလၢတၢ်ဂ့ၢ်ဝဲအံၤအဖီခိၣ်န့ၣ် ဒီးဖဲမနၤဂၤ 11 နၣ်ရံၣ်မံးနံး 50 န့ၣ် မီၤစိရိၤသုးန့ၣ် ဟဲတၢၤလီၤဝဲမ့ၣ်ပိၢ်ဖးဒိၣ်န့ၣ် ဖဲလဲခၣ်တီၣ် လၢရၤမတံဝ့ၢ်ကပၤလဲခၣ်တီၣ်န့ၣ် တၢၤလီၤဝဲမ့ၣ်ပိၢ်တဖျၢၣ်, ဒီးဖဲဆွံမၠၣ်စနံးတကပၤစ့ၢ်ကီးန့ၣ် တၢၤလီၤဝဲမ့ၣ်ပိၢ်ဖဲန့ၣ် အိၣ်ဝဲစ့ၢ်ကီး, ဒီးသနာ်က့တၢ်သ့ၣ်ညါဘၣ်ဝဲဒၣ်ဖဲဂီၤခီ လါအ့ဖြ့ၣ်အသီ 22, 2024 အနံၤ ဂီၤခီ 4 နၣ်ရံၣ်မံးနံး 50 အဆၢကတီၢ်န့ၣ် ခီဖျိတၢ်ဒုးကဲထီၣ်ဝဲဒိၣ်ဒိၣ်မုၢ်မုၢ်လၢတၢ်နုာ်လီၤခးဝဲသုးမီၤစိရိၤဖဲတိၤနီၣ်ဂံၢ်ခံ အကပၤအဃိ စးထီၣ်ဝဲဒၣ်ဖဲ 11 နၣ်ရံၣ် 55 မံးနံး တုၤဃီၤဝဲလၢဂီၤခီ 9 နၣ်ရံၣ် အဝဲ အဆၢကတီၢ်လံဒၣ်လဲာ် တၢ်ဒုးတဝံၤဒံးဘၣ်န့ၣ်လီၤ. မီၤစိရိၤဟဲတၢၤလီၤဝဲမ့ၣ်ပိၢ်အံၤခဲလၢာ်ခဲဆ့န့ၣ် တဲဝဲဒၣ် ထီၣ်ဘးဝဲဒၣ် ခဲလၢာ်ခဲဆ့န့ၣ် အဝဲဒၣ်ထီၣ်ဘးဝဲဒၣ်နွံဖျၢၣ်လံန့ၣ်လီၤ တဲဝဲဒၣ်. လၢတၢ်ဟဲတၢၤလီၤမ့ၣ်ပိၢ်အံၤန့ၣ် တဲဝဲဒၣ်မ့ၢ်နီၤ ဖဲကဘၣ်ဝဲဒၣ်ဆၢကတီၢ်ဖဲ အဝဲ 9 နၣ်ရံၣ် 5 မံးနံးဆၢကတီၢ်တုၤခဲအံၤန့ၣ် ဖဲတိၢ်နီၣ်ဂံၢ်ခံန့ၣ် မ့ၣ်ပိၢ်န့ၣ် နွံဖျၢၣ်တၢၤလီၤဝဲဖဲန့ၣ်လံ. တၢၤလီၤဝဲဖဲန့ၣ်ဒီး ကဘၣ်ဝဲ လၢတချုးလၢ အဝံၤ 9 နၣ်ရံၣ်ဝံၤအလီၢ်ခံန့ၣ် တၢ်ဘၢၣ်စၢၤဝဲန့ၣ် တၢၤလီၤအါထီၣ်ဝဲတဖျၢၣ်ကဒီးမ့ၢ်နီၤ, တၢၤလီၤဝဲဒၣ်မ့ၣ်ပိၢ်တဖျၢၣ်ကဒီး ဆၢကတီၢ်ခဲအံၤ လၢ အဝဲခံကီၢ်ခံကပၤလၢတၢ်ခးလိာ်သးသီၣ်တထုးဝဲဒိၣ်ဒိၣ်မုၢ်မုၢ်န့ၣ်လီၤ တဲဝဲဒၣ်မ့ၢ်နီၤ. တၢ်ခးလိာ်သးသီၣ်တထုးဝဲဒၣ်ဒိၣ်ဒိၣ်မုၢ်မုၢ်န့ၣ်လီၤ. ကျိဖိသ့ၣ်တဖၣ်န့ၣ် သီၣ်ပ့ၤပိာ်ပာ်ဒီးကျိဖးဒိၣ်ကလုၢ်သ့ၣ်တဖၣ်သီၣ်ဝံၤဝီၤဒိၣ်မးန့ၣ်လီၤ တဲဝဲဒၣ်မ့ၢ်နီၤ. ပှၤကမျၢၢ်လၢ တပာ်ကဲတၢ်ဘၣ်တဖၣ်န့ၣ် လၢတကဒိကနၣ်တၢ်ကလုၢ်ဘၣ်တဖၣ်န့ၣ် ခဲအံၤန့ၣ် ဃ့ၢ်မှံဟးဖျိး စံၣ်မှံစံၣ်တမှံစံၣ်ကၠီၤကျီၤအိၣ်ဝဲဒၣ်အဃိနီၤ, လၢတၢ်ဘၢၣ်စၢၤန့ၣ် ကသံကလီဝဲန့ၣ် ဘၣ်ပှဲၤဒီးတၢ်ဘၣ်ယိၣ်စ့ၢ်ကီးအိၣ်ဝဲဒၣ်လၢပှၤခးလိာ်သးဆၢကတီၢ်အိၣ်ဝဲဒၣ်စ့ၢ်ကီးန့ၣ်လီၤ. ဒီးလၢတၢ်ဂ့ၢ်ဝဲအဖီခိၣ်န့ၣ် တၢ်သ့ၣ်ညါဝဲဒၣ်လၢသုးမီၤစိရိၤန့ၣ် စးထီၣ်တၢၤလီၤဝဲမ့ၣ်ပိၢ်န့ၣ် ဖဲဂီၤခီ 5 နၣ်ရံၣ်န့ၣ် တၢၤလီၤဝဲဖဲန့ၣ်မ့ၢ်နီၤ, 5 နၣ်ရံၣ်န့ၣ်တၢၤလီၤဝဲ, တၢၤလီၤဝဲဝံၤလီၤဒုန့ၣ် တၢ်သ့ၣ်ညါစ့ၢ်ကီးလၢဖဲ လါအ့ဖြ့ၣ် 19 သီ ဟါလီၤခီဆၢကတီၢ်န့ၣ် သုးမီၤစိရိၤအသုးလၢအိၣ်ဆီလီၤသးလၢလ့က့ၢ်ကီး ဒီးစွဲဒီးကိ ကျိဖးဒိၣ်ဝဲၤကျိၤတၢ်လီၢ်သ့ၣ်တဖၣ်န့ၣ် မီၤစိရိၤသုးဟဲတၢၤလီၤန့ၢ်အဝဲသ့ၣ် တၢ်ဖိတၢ်လံၤလၢကဘီယူၤ ဒီးကျိချံပှၤသၣ်တၢ်အီၣ်တၢ်အီသ့ၣ်တဖၣ်အိၣ်ဝဲဒၣ်အဂ့ၢ်စ့ၢ်ကီးန့ၣ်လီၤ. ဆၢကတီၢ်ခဲအံၤ ပသ့ၣ်ညါဝဲဒၣ်လၢတၢ်ဒုးကဲထီၣ်ဝဲဒိၣ်ဒိၣ်မုၢ်မုၢ်လၢရၤမတံဝ့ၢ်ပူၤတဝံၤဒံးဘၣ်. ဒီးခဲအံၤကၠီၣ်တဲၣ်သုးတကပၤစ့ၢ်ကီးဟဲထီၣ်လံလါနီၤ, ဒီဒူၣ်ဟဲဆီလီၤသးဒ်သိးတဲလၢအပူၤကွံာ်နီၤလီၤ. ကယဲၢ်မ့ၢ်ယိၤသုးလၢ လံလါမုာ်ဘၣ်န့ၣ်မ့ၢ် ဟဲဒီဒူၣ်လီၤ. ဟဲစတဲဟဲကဝါသးဖဲန့ၣ်လီၤ. သနာ်က့န့ၣ် အဝဲအိၣ်လၢပှၤ camera လီၢ်ခံ, ပှၤကဲ camera မ့ၢ်ဘၣ်န့ၣ် အိၣ်လၢအမဲာ်ညါန့ၣ် အပျံၤတၢ်ဒိၣ် အဝဲသ့ၣ်ကဝါလဲၤလဲၤလီၤ. ဟဲဝဲန့ၣ်ဒ်သိးပှၢ်မ့ၢ်တၢ်ဘၣ်ဃးဒီးမတၤလဲၣ်တပှၢ်တၢၢ်နီၤ. သနာ်က့ပှၤမ့ၢ်မၤတပှၢ်တၢၢ်န့ၣ် အဝဲတလံၤလီၤမ့ၢ်နီၤ. အိၣ်ဒၣ်လၢဟဲအီၣ်ဟၣ်န့ၣ်မ့ၢ် ဒ်သိးပာ်ဖျါထီၣ် အဝဲအသးလၢ super hero နီၤ, လၢအဝဲ ประเทศไทย super hero ဖိစၢ်ဒ်န့ၣ်မ့ၢ်နီၤ. အဝဲတနီၤဒီးတမ့ၢ် super super ပပျီဖဲးလီၤမ့ၢ်နီၤ. ပှၤဒူၣ်န့ၣ်ဟဲဖဲန့ၣ် လၢကီၢ်ဆၢဖဲန့ၣ် ဒီဒူၣ်ဒီထၢစ့ၢ်ကီးနီၤ. ဒီးပကထံၣ်ဝဲလၢတၢ် live လီၤ video clip ဖဲန့ၣ် အိၣ်ဝဲစ့ၢ်ကီးမ့ၢ်နီၤ, ပှၤတနီၤကထံၣ်ထွဲဝဲန့ၣ်လီၤ. ဒီးတၢ်ကစီၣ်အီၤဒ်န့ၣ် တၢ်ဒုးန့ၣ်တဝံၤဒံးဘၣ်ခဲနီၤ, ဒီပုၢ်ဒီဝဲၢ်မ့ၢ်ပှၤမၤန့ၢ်လံဧါ, အတမၤန့ၢ်ဒံးဧါဒီး ပဆၢတဲာ်တသ့ဒံးဘၣ် ခဲလၢမ့ၢ်တၢ်ဒုးကဲထီၣ်ဒံးအဖိမုၣ်အဃိန့ၣ် ပကကွၢ်ကဒါလၢမုၢ်နၤယိၤဆၢကတီၢ်ခဲကိာ်ဒီး သနာ်က့ဒီးလၢဒီပုၢ်ဒီဝဲၢ်လၢအမၤတၢ်ကစီၣ်သ့ၣ်တဖၣ် လၢအဝဲသ့ၣ်အိၣ်ဘူးလၢန့ၣ်တဖၣ်ဒီးချုးဆၢချုးတီၢ်ဝဲဒီး ကပာ်ဖျါထီၣ်ဝဲတၢ်အိၣ်သးတကိးတနီၤ, မ့မ့ၢ်ယဲဒၣ်ဒီး မ့ၢ်ဘၣ်လၢပအိၣ်တပၤဒီး ခီဖျိလၢတၢ်ဆၢကတီၢ် တၢ်ကဲထီၣ်သးလၢနမုၢ်နၤလၢမုၢ်ဆါ လၢမုၢ်ဆါလၢမုၢ်နၤအဃိဒီး မ့ၢ်ဘၣ်လၢပမံ မ့ၢ်ဘၣ်လၢမံတလၢက့ၤဒီး တၢ်ကစီၣ်န့ၣ်ကစဲးခံဝဲတစဲးဖိမ့ၢ်နီၤ. အဃိတၢ်န့ၣ် ဒ်သိးတၢ်ဂ့ၢ်ဝဲအံၤအဖီခိၣ်န့ၣ် ပသ့ၣ်ညါလၢမီၤစိရိၤန့ၣ် ဟဲတၢၤလီၤစ့ၢ်ကီးမ့ၣ်ပိၢ် ဒီးတၢ်တယာ်ဝဲလၢ တၢ်ဒုးန့ၣ်ကကူလီၤတုၤလၢဝ့ၢ်ပူၤ ဒီးတၢ်ကရှဲပျီဝဲမီၤစိရိၤသ့ၣ်တဖၣ်ခဲလၢာ်ခဲဆ့န့ၣ်လီၤ. ပကလဲၤကဒီးတၢ်ကစီၣ်ခံဂၤတခါန့ၣ် ကဲထီၣ်သးတၢ်ဂ့ၢ်လၢမဆါဂၤလံ ဘၣ်ဃးတၢ်ဂ့ၢ်တခါအံၤဒ်န့ၣ် တၢ်ဂ့ၢ်ဝဲကဲထီၣ်သးလၢဝ့ၢ်တကူၣ်အကီၢ်ခီတကပၤ ခီပညီလၢဝ့ၢ်ပူၤ, ဝ့ၢ်ပူၤန့ၣ် သုးမီၤစိရိၤသတူၢ်ကလာ်န့ၣ် အဝဲပံးက့ၤဝဲဒၣ်တိၤသၢဘိ, ပံးဝဲတိၤသၢဘိလၢတၢ်ဂ့ၢ်မတၤလဲၣ်ဟီဒ်န့ၣ် တၢ်တသ့ၣ်ညါဝဲတယာ်ဝဲတဘၣ်ဒံးဘၣ်. တၢ်ဂ့ၢ်တၢ်ကျိၤန့ၣ် ကဲထီၣ်သးဒ်အံၤမ့ၢ်နီၤ, သုးမီၤစိရိၤပံးကွံာ်ဝဲဒၣ်တိၤသၢဘိဖဲဝ့ၢ်တကူၣ်ကီၢ်ခီအပူၤန့ၣ် တဲဝဲဒၣ်မ့ၢ်နီၤ. ဝ့ၢ်တကူၣ်ကီၢ်ခီလၢပသ့ၣ်ညါဝဲဒၣ်နီၤ ခီပညီန့ၣ် ရန်ကုန်တိုင်း မ့ၢ်နီၤ, ဝ့ၢ်တကူၣ်ကီၢ်ခီနီၤ ကိးဒၣ် မယါကိ အဝဲ မြို့နယ် နီၤ, မယါကိအကီၢ်ဆၣ်ဒီး အဝဲကိးဒၣ် အင်းစိန် အကီၢ်ဆၣ်အပူၤန့ၣ် ဟီၣ်ကဝီၤဖဲန့ၣ်န့ၣ် အင်းစိန်ဒီး လှိုင်သာယာ, အင်းစိန်ဒီး လှိုင်သာယာ အဘၢၣ်စၢၤ တိၤလၢအဘၣ်ပှၤကမျၢၢ်ခီထီၣ်ခီလီၤဝဲဒီးကါသ့ၣ်တဖၣ်လ့ၣ်လိၤဝဲ လၢအမ့ၢ်ဝဲဒၣ် ရွှေပြည်သာတံတား, ရွှေပြည်သာတံတား နီၤ, ပယီၤကိး ပှၤကိးလၢ ချစ်ပြည်သာတံတား မ့ၢ်နီၤ, ချစ်ပြည်သာတံတား, ဒီးတိၤခံဘိတဘိန့ၣ် အဝဲဒၣ် အောင်ဇေယျတံတား နီၢ်နီၢ်န့ၣ် မ့ၢ်ဝဲဒၣ် အဝဲဒၣ်လၢ ခွေးအောင်ဇေယျတံတား, သၢဘိတဘိန့ၣ် မ့ၢ်ဝဲဒၣ် ဘုရင့်နောင်တံတား, အဝဲဒၣ် မရင့်နောင်တံတား နီၢ်နီၢ်ကိးမ့ၢ်နီၤ. တိၤသၢဘိအံၤန့ၣ် သုးမီၤစိရိၤကးတံာ်ကွံာ်ဝဲလၢသတူၢ်ကလာ်လၢတၢ်ဂ့ၢ်မနုၤလဲၣ် တၢ်တသ့ၣ်ညါဝဲဘၣ်နီၤ. ပှၤလၢအိၣ်လၢဝ့ၢ်တကူၣ်သ့ၣ်တဖၣ်လၢအိၣ်လၢ န့ၣ်တဖၣ်ဒီးကညီဖိဒီဒူၣ်ညါကသ့ၣ်ညါဝဲတၢ်ဂ့ၢ်ဝဲကအိၣ်မ့ၢ်နီၤ. တၢ်ဂ့ၢ်န့ၣ် စးထီၣ်သးဖဲလါအ့ဖြ့ၣ် 19 သီ 2024 အနံၤ ဟါလီၤခီ 7 နၣ်ရံၣ်တခီဆၢကတီၢ်န့ၣ်နီၤ, ဖဲန့ၣ် သတူၢ်ကလာ်ပူၤ တဲဝဲဒၣ်သုးမီၤစိရိၤသုးသ့ၣ်တဖၣ်ဟဲဝဲဒီဒူၣ်ဒီထၢဒီးပၢၤကီၢ်သုးတဖၣ်အါအါဂီၢ်ဂီၢ်လီၤ. ဒီးဟဲဝဲဒၣ်ဖဲ လှိုင်သာယာ ဒီး အင်းစိန် အဘၢၣ်စၢၤ လၢတိၤလၢပှၤခီထီၣ်ခီလီၤ ဒ်ညီနုၢ်အသိးလၢအမ့ၢ်ဝဲ အောင်ဇေယျတံတား မ့ၢ်နီၤ, ခွေးအောင်ဇေယျတံတား ဖဲန့ၣ်န့ၣ်, ဖဲန့ၣ်ဆၢကတီၢ်န့ၣ် အဝဲသ့ၣ်ပံးဝဲတိၤခဲလၢာ် ဒီးဆီလီၤဝဲတၢ်ဘံၣ်တၢ်ဘၢဒီးတိၤအဒူၣ်မ့ၢ်ဂ့ၤ, တိၤကပိာ်ကပၤခဲလၢာ် ကလးလီၤဝဲတပျံၤထးစုဒါလီၤဝဲဒၣ်ဒီး ဂ့ၤဃ့ၢ်ဃီၣ်ဒီးနီၤ အဝဲသမံသမိးတၢ်ကၢဒိၣ်ဘၣ်လၢတၢ်ဂ့ၢ်မတၤလဲၣ် ပှၤတသ့ၣ်ညါစ့ၢ်ကီးဘၣ်. ဒီးမယါကိဒီး လှိုင်သာယာ အဘၢၣ်စၢၤ လၢကိးဒၣ် ဘုရင့်နောင်တံတား နီၤ, မရင့်နောင်တံတား ဖဲန့ၣ်စ့ၢ်ကီးန့ၣ် အဝဲတိၤတဘိန့ၣ်စ့ၢ်ကီး ပံးဝဲဒၣ်သတူၢ်ကလာ်စ့ၢ်ကီးလီၤ. ဒီးကမျၢၢ်တဖၣ်န့ၣ် လဲၤတၢ်က့ၤတၢ်ဖၢမုၢ်ဒီးသတူၢ်ကလာ် ပှၤပံးဝဲဆီလီၤဒီးကျိဒီးဝၣ်ဒီဒူၣ်န့ၣ် ပှၤပံးဝဲခဲလၢာ်ခဲဆ့ ဒီးတိၤလၢအဂၤတဘိန့ၣ် ကွဲးကဒီးဝဲလၢအမ့ၢ်ဝဲဒၣ်နီၤ အဝဲဒၣ်တိၤလၢအဂၤတဘိန့ၣ် ပသ့ၣ်ညါဝဲလၢ ရွှေပြည်သာ လှိုင်သာယာ နီၤ, ရွှေပြည်သာ ဒီး လှိုင်သာယာ အဘၢၣ်စၢၤလၢအမ့ၢ်ဝဲဒၣ် ရွှေပြည်သာတံတား နီၤ, အဝဲန့ၣ်မ့ၢ်ဝဲဒၣ် ချစ်ပြည်သာတံတား မ့ၢ်တၢ်ဘိန့ၣ်မ့ၢ် ချစ်ပြည်သာတံတား မ့ၢ်န့ၣ် မြန်မာအတွက်ခေါ် ရွှေပြည်သာ, ကရင်အတွက်ခေါ် ဆံးပံသးတဒါမ့ၢ်နီၤ ဖဲန့ၣ်, ဒီးတိၤဝဲန့ၣ် ပသ့ၣ်ညါဝဲဒၣ်စ့ၢ်ကီးလၢ မီၤစိရိၤစ့ၢ်ကီးပံးဝဲဒၣ်လီၤ. လၢပံးဝဲတၢ်ဂ့ၢ်ဝဲအံၤ လၢတၢ်ဂ့ၢ်မနုၤလၢပံးဝဲလဲၣ်န့ၣ် ပှၤတသ့ၣ်ညါနီတဂၤဒီး ခဲအံၤန့ၣ် ကမျၢၢ်လၢကလ့ၣ်လိၤ ကက့ၤထီၣ်သ့ၣ်တဖၣ်မ့ၢ်တၢ်ဂ့ၢ်ကီဒိၣ်ဒိၣ်မုၢ်မုၢ်ဒီး တၢ်သမံသမိးဝဲသ့ၣ် တၢ်သံကွၢ်သံဒိးဝဲသ့ၣ် သိလ့ၣ်သ့ၣ်တဖၣ်ကတၤထီလၢခူပူၤဝ့ၢ်ပူၤဒိၣ်ဒိၣ်မုၢ်မုၢ်လီၤ. ဒီးယဆိကမိၣ်လၢမီၤစိရိၤတပၤန့ၣ် ကဒိးန့ၢ်ဝဲတၢ်ဂ့ၢ်တၢ်ကျိၤလၢအလီၤသိၣ်လီၤဆီကအိၣ်ဝဲတမံၤမံၤ, တၢ်ကဲထီၣ်သးကအိၣ်တမံၤမံၤအဃိဒီး အဝဲသ့ၣ်ပံးဝဲတိၤသ့ၣ်တဖၣ်န့ၣ်လီၤ. ဒီးဆၢကတီၢ်ခဲအံၤ ပမ့ၢ်က့ၤကွၢ်လၢတလၢၤကီၢ်စဲၣ်အဆၢဒီး ကညီကီၢ်စဲၣ်အဆၢတကပၤစ့ၢ်ကီးလၢန့ၣ် လၢတၢ်ကဲထီၣ်သးလၢပသ့ၣ်ညါ မွန်ပြည်နယ် ကရင်ပြည်နယ် အစၢ်လၢနပာ်နာ်က့ၤ လၢတလၢၤသဝီတနီၤ သုးမီၤစိရိၤတၢ်တၢၤလီၤ မ့ၣ်ပိၢ်ဒီးကဘီယူၤဒိၣ်ဒိၣ်မုၢ်မုၢ်အိၣ်ဝဲအတၢ်ဒုးဆူၣ်ဝဲစ့ၢ်ကီး လၢ သုးမီၤစိရိၤသုးကျိၤလၢကဟဲထီၣ်လၢနတကပၤစ့ၢ်ကီးန့ၣ် တၢ်ဒုးဆူၣ်ဝဲဒၣ်စ့ၢ်ကီး လၢကဟဲထီၣ်ဝဲဒၣ်ရၤမတံဝ့ၢ်န့ၣ်, သနာ်က့တနံၤညါအံၤ ပသ့ၣ်ညါလၢရၤမတံဝ့ၢ်ပူၤဒီး တၢ်နုာ်လီၤရှဲဝဲသုးမီၤစိရိၤလံ, ဒ် KNLA တဲလီၤပာ်ဖျါဝဲဒၣ်အသိးဒီး ဘၣ်ဘၣ်တၢ်လီၤဝဲအသိးမ့ၢ်နီၤ, ပှၤအဝဲ ပှၤကရှဲပျီမီၤစိရိၤခဲလၢာ်အဃိန့ၣ် တၢ်နုာ်လီၤရှဲတၢ်ဒုးဒုးကဲထီၣ်ဒိၣ်ဒိၣ်မုၢ်မုၢ်လံ. အဃိသတးဒီးအဝဲဒီး ယဆိကမိၣ်န့ၣ် တဝီညါန့ၣ် ဖီၣ်တမူမ့ၢ်ချၢတလိၣ်လၢ ဆ့ၣ်သုံးဘး, ဆ့ၣ်သုံးဘး ဆ့ၣ်လေးဘး ဆ့ၣ်ခြောက်ဘးလိၣ်လၢၤဘၣ်အဝဲန့ၣ်မ့ၢ်နီၤ, သူမွဲကျိပူၤန့ၣ် နစံၣ်လီၤက့ၤဘၣ်လံ ဘၣ်မနုၤအဃိလဲၣ် ပှၤတဖုလၢတပာ်လီၤစုကဝဲၤ ပှၤဟ့ၣ်ပလီၢ်တဘျီတဘျီ ခံဘျီတဘျီတုၤလၢပှၤဘၣ်နုာ်လီၤခးလံဘျီလီၤဒ်န့ၣ်, အဝဲကျိချံမ့ၢ်လၢမ့ၢ်ယူၤထီၣ်စုအီၤဒ်န့ၣ် ယဆိကမိၣ်န့ၣ် တၢ်ပၢၢ်ဆၢသုးမုၢ်ဒိၣ်သ့ၣ်တဖၣ်သုကျဲၤကဘၣ်လီၤ တၢ်ဂ့ၢ်ဝဲန့ၣ်မ့ၢ်နီၤ, သုကျဲၤကဘၣ်လီၤ အဝဲန့ၣ် အဝဲ သ့ၣ်တဖၣ်န့ၣ် တမ့ၢ်လၢအဲၣ်ဒိးပာ်လီၤစုကဝဲၤဘၣ်မ့ၢ်နီၤ, အဃိန့ၣ် အဝဲမ့ၢ်သ့န့ၣ် တသ့တဘၣ်လၢၤဘၣ်ဒီး ယဆိကမိၣ်ပှၤထီၣ်မ့ၢ်န့ၢ်ဒီး အဝဲန့ၣ်ဒုး ယဆိကမိၣ် ပှၤမိၢ်ဘၣ်ဒါကျဲၤဝဲဘၣ်လီၤမ့ၢ်နီၤ, နသုမ့ၢ်ကဒုးအီၣ်လၢာ်အီၣ်ဘုသးတူၢ်တူၢ်န့ၣ် မၤဘူၣ်လီၤလၢကမျၢၢ်ဖိလၢဘၣ်ဖှံပှၤန့ၣ် ဒုးအီၣ်မ့ၤလၢနသၣ်, တဘၣ်ဒုးအီၣ်မ့ၤနီတဖျၢၣ်တဂ့ၤလၢ, ဘၣ်မနုၤအဃိလဲၣ်, ပမ့ၢ်က့ၤကွၢ်လၢပှၤဟီၣ်ခိၣ်ဖိတၢ်ပာ်သူၣ်ပာ်သးဘၣ်ဆၣ်သနာ်က့န့ၣ် အသ့ၣ်ညါတၢ်အနၢ်ဟူအိၣ်လီၤနီၤ, ဖဲတခါန့ၣ် ပှၤဒုးပူၤဖျဲးဒုး ပှၤမၢပာ်လီၤစုကဝဲၤလၢအဝဲ စခါပူၤအခါတပာ်လီၤဘၣ်, ပှၤထီၣ်န့ၢ်ဒီးစံၣ်နီၤ, ခဲဒီးတချုးလၢပှၤလဲၤခးန့ၣ် ပှၤတဲအီၤဒီးပာ်လီၤစုကဝဲၤ တပာ်လီၤဘၣ်ဒီး ခဲတဝီပှၤလၤလံမ့ၢ်နီၤ. အဃိတၢ်ဒ်လဲၣ်ဒ်လဲၣ်ဂ့ၤ တၢ်အိၣ်သးဒ်န့ၣ် ပကကွၢ်ကဒါဘၣ်တဘၣ်တၢ်ဒုးအံၤန့ၣ် တၢ်ကနုာ်လီၤရှဲပျီကွံာ်စ့ၢ်ကီးဝဲဒၣ် ပယီၤသုးလၢရၤမတံဝ့ၢ်ပူၤ ဒီးပှၤလၢမၤသကိးဒီးသုးမီၤစိရိၤသ့ၣ်တဖၣ် တၢ်ဂဲၤဆၢထၢၣ်ဖဲလဲၣ်တပၤဖဲလီၤဒ်န့ၣ် အခဲအံၤတၢ်ဂ့ၢ်ကီတခါလၢ KNU တကပၤစံးဝဲဒၣ်လၢ တၢ်ဂ့ၢ်ကီအိၣ်ဒၣ်တခါလၢ BGF KNA တဖုန့ၣ် မ့ၢ်ကဂဲၤဆၢထၢၣ်ဝဲဖဲလဲၣ်တကပၤလဲၣ် မ့ၢ်တၢ်ဂ့ၢ်ကီတခါလၢအဝဲသ့ၣ်အိၣ်စ့ၢ်ကီးလၢ တၢ်ဘၢၣ်စၢၤလၢဘံဘူစးဃာ်အဃိန့ၣ် မ့ၢ်တၢ်ဂ့ၢ်ကီဒီးတၢ်ဆၢတဲာ်တဖျါဝဲဒိၣ်ဒိၣ်မုၢ်မုၢ်အဃိန့ၣ်လီၤ. လၢတၢ်ဂ့ၢ်ဝဲအဖီခိၣ်ဒီး ယဆိကမိၣ်လၢထံရူၢ်ကီၢ်သဲးအကျဲမ့ၢ်ဂ့ၤ, တၢ်အိၣ်သးအဖီခိၣ်ဒီး ခိၣ်နၢ်သ့ၣ်တဖၣ်ကကျဲၤဝဲလၢအဂ့ၤအဘၣ်ကအိၣ်ဝဲတကၠိကၠိန့ၣ်လီၤ. အဃိသတးဒီး တၢ်ဂ့ၢ်လၢတဲပၠးဒီပုၢ်ဝဲၢ်ခဲအံၤ မ့ၢ်ဝဲဒၣ်တၢ်ဒုးဖဲကဲထီၣ်ဝဲဒၣ်ဖဲရၤမတံပူၤ, သနာ်က့ တၢ်ဒုးတၢ်ယၤဒုးတဝံၤဒံးဘၣ်, ဒီးတၢ်အိၣ်သးဒုးတဝံၤဒံးဘၣ်, မ့ၢ်ဒၣ်တၢ်ဒုးတၢ်ခးလိာ်သးဖၢမုၢ် သံထဲလဲၣ်ဘၣ်ဒိထဲလဲၣ်အီၤဒ်န့ၣ် ပတဲလီၤတံၢ်တသ့ဒံးဘၣ်. ပကကွၢ်ကဒီးလၢခါလၢကဟဲ တၢ်ဆၢကတီၢ်မ့ၢ်ဝံၤမ့ၢ်တဲာ်ခဲလၢာ်ခဲဆ့မးဒီး တၢ်ပာ်ဖျါကိးထီၣ်က့ၤဝဲဖဲန့ၣ်တပတီၢ်, ဒီးပကကွၢ်လၢ social media တၢ်ကစီၣ်လၢအလူၤဝဲလၢအဘူးတဖၣ် ကနုာ်လီၤ ပာ်ဖျါထီၣ်ဝဲဒၣ်တၢ်ကစီၣ်တၢ်ဂ့ၢ်တၢ်ကျိၤသ့ၣ်တဖၣ်အံၤလၢ အလီၤတံၢ်လီၤဆဲး မ့ၢ်ဝံၤမ့ၢ်တဲာ်မးဒီး ပကသ့ၣ်ညါက့ၤဝဲတၢ်ဂ့ၢ်တၢ်ကျိၤသ့ၣ်တဖၣ်အံၤန့ၣ်လီၤ. Okay ဒီပုၢ်ဒီဝဲၢ် မ့မ့ၢ်ဒ်န့ၣ်ဒီး လၢပအိၣ်တပၤအံၤ ဟါလၢအဂ့ၤကိးဂၤဒဲး အိၣ်ဆူၣ်အိၣ်ချ့ကိးဂၤဒဲး နၤလၢအဂ့ၤကိးဂၤဒဲး မ်သုတၢ်ထံၣ်တၢ်တီကစၢ်မ့ၢ်ဂ့ၤ, သုတၢ်စူၢ်တၢ်နာ်ကစၢ်မ့ၢ်ဂ့ၤ လၢသုစူၢ်သုနာ်တစူၢ်လၢ်လၢ်န့ၣ် ကလဲၤတၢ်ဒီးသုကဖံးကမၤသုထီဘိန့ၣ် မ့ၢ်တၢ်ဆၢဂ့ၤဘၣ်သုန့ၣ်လီၤ. အဃိန့ၣ် တဟါညါပကကွၢ်က့ၤဝဲတၢ်ဂ့ၢ်တၢ်ကျိၤ တၢ်အိၣ်သးသ့ၣ်တဖၣ်ဒီးတၢ်ကစီၣ်လၢ ကလဲၤအသးဒ်လဲၣ်န့ၣ် ပကခိးကွၢ်လၢခဲကတပတီၢ်န့ၣ်လီၤ. အဝဲ ခဲအံၤဒ်မီၤစိရိၤသုးဒုး တဖိတပှၢ်ကတၢၢ်လီၤမ့ၢ်နီၤ. အဃိန့ၣ် လၢယ Facebook အပူၤန့ၣ် သုနုာ်လီၤကွၢ်သ့လီၤနီၤ, လၢစီၤသွံၣ်ဘှဲ ဖဲန့ၣ် ယ share လီၤဝဲအိၣ်လီၤ. တၢ်ခးလိာ်သး သနာ်က့ပှၤလဲၤဒိဘိဘိတဘူၣ်ယံၤဘၣ်မ့ၢ်နီၤ, သနာ်က့ပှၤဒိလၢယိၤကီၢ်တပၤဒိကၠိဝဲယဲန့ၣ်အိၣ်လီၤမ့ၢ်နီၤ. တၢ်ကျိသီၣ်သထုးဘၣ်ဂီၢ်ဖီၣ်ဒ့လီၤ, သနာ်က့ဘၣ်ယၤခဲလီၤကယၤသီၣ်ကယီယီလံ. တၢ်အိၣ်သးတပၤဒီးပကကွၢ်က့ၤဖဲန့ၣ်လီၤမ့ၢ်နီၤ. Okay ဒီပုၢ်ဒီဝဲၢ် တၢ်ဘျုးကိးဂၤဒဲး အိၣ်ဆူၣ်အိၣ်ချ့ကိးဂၤဒဲးမ့ၢ်နီၤ. Bye bye နီၤ. အဝဲ နၤလၢကိးဂၤဒဲးနီၤ, တၢ်ဘျုး.